ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤနီၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Manager Online တခါ, တၢ်တခါအံၤန့ၣ်ဒီး ဒ်ညီနုၢ်အသိးန့ၣ် ယကတဲပၠးကွံာ်တံၤသကိးသ့ၣ်တဖၣ်နီၤ, မ့မ့ၢ်တၢ်ကစီၣ်လၢအဟဲလၢ Manager Online န့ၣ် ကဘၣ်ထွဲဘၣ်ဃးပသးဒီးကီၢ်ပယီၤအဂ့ၢ်ကျိၤ, ဘၣ်ဆၣ်နာ်က့ဒီး အဝဲကွဲးလီၤတၢ်တနံၤညါအံၤ တမ့ၢ်အဝဲဒၣ်ကီၢ်ပယီၤအဂ့ၢ်အကျိၤဘၣ်, ဘၣ်ဆၣ်သနာ်က့ဒီးကွဲးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဒီးပှၤဟုၣ်တၢ်ဖိသ့ၣ်တဖၣ် လၢဝ့ၢ်မဲဆီးပူၤ တဲဝဲဒၣ်ခါခါအံၤန့ၣ် အိၣ်အါမးန့ၣ်လီၤ. တၢ်ကစီၣ်န့ၣ် အဝဲကွဲးလီၤဝဲဒၣ်ဖဲတၢ်တဂီၤညါအံၤလီၤ. ဖဲ 3 ဃိး 2023 တၢ်ဆၢကတီၢ်န့ၣ် ဖဲမုၢ်ဂီၤ 7 နၣ်ရံၣ် 4 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ แม่สอดโจรชุมเหมือนยุง อาละวาด งัดบ้านช่องขโมยทรัพย์สินชาวบ้าน ผวาสู้จนเจ็บตัว တဲဝဲဒၣ်လၢခါခါအံၤန့ၣ် ဝ့ၢ်မဲဆီးပူၤန့ၣ် ပှၤဟုၣ်တၢ်ဖိသ့ၣ်တဖၣ် အိၣ်အါဒ်သိးဒီးပစိၤ တဲဝဲဒၣ်ဒ်န့ၣ်, အဝဲဟးထီၣ်ဝဲဒၣ်ပှၤဒၢး အမ့ၢ်ဟးက့ၤဝဲဒၣ်ပှၤပဲတြီ ဒ်သိးဒီးကဝၢ်နုာ် အီၣ်ဟုၣ်ဝဲဒၣ်တၢ်လၢပှၤဒၢးပူၤလီၢ်ပူၤန့ၣ် ခီဖျိလၢတၢ်ဂ့ၢ်တခါအံၤ တဲဝဲဒၣ်ဒုးကဲထီၣ်မးတၢ်သူၣ်ပ့ၤသးဖုး လၢပှၤသဝီဖိ လၢဝ့ၢ်မဲဆီးအဃၢၤသ့ၣ်တဖၣ်န့ၣ် အဂီၢ်ဒိၣ်မး, တနီၤနီၤန့ၣ် ကနိလိာ်သးဒီးပှၤလၢအလဲၤထီၣ်ဟုၣ်တၢ်သ့ၣ်တဖၣ်န့ၣ် တုၤလၢအနီၢ်ကစၢ်န့ၣ် ဘၣ်ဒိမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်သးလၢဝ့ၢ်မဲဆီးနီၤ ဒီးတၢ်ကစီၣ်အခိၣ်တီ တၢ်ကစီၣ်အခိၣ်တီဖီလာ်န့ၣ် ကွဲးဝဲဒၣ်တလီၤဆီဒီးတၢ်ကစီၣ်ခိၣ်တီအဖီခိၣ်ဘၣ်, တဲဝဲဒၣ်လၢတၢ်ကီၢ်ရ့ၣ်အပူၤ ဝ့ၢ်မဲဆီး ပှၤဟုၣ်တၢ်ဖိသ့ၣ်တဖၣ်န့ၣ် အိၣ်အါဒ်သိးဒီးပစိၤတဲဝဲ, အဝဲသူဝဲဒၣ်တၢ်ဆၢကတီၢ်လၢခါခါအံၤန့ၣ် မဲဆီးပူၤမ့ၢ်ဂ့ၤ ဖဲယအိၣ်တၢ်လီၢ်သ့ၣ်တဖၣ်မ့ၢ်ဂ့ၤ လီၢ်ကဝီၤဖဲတၢ်အကီၢ်ရ့ၣ်အံၤန့ၣ် မူခိၣ်စူၤရးမး, တၢ်ဆၢကတီၢ် 3 သီ 4 သီအတီၢ်ပူၤအံၤန့ၣ် တဲဝဲဒၣ်ပှၤဟုၣ်တၢ်ဖိသ့ၣ်တဖၣ်န့ၣ်ဒီး သူဝဲဒၣ်တၢ်ဆၢကတီၢ်ဖဲမူခိၣ်စူၤ အဆၢကတီၢ်ခါန့ၣ် ဟးထီၣ်ဝဲဒၣ်ပှၤဒၢး ဟးအီၣ်ဟုၣ်ဝဲဒၣ်တၢ်န့ၣ်လီၤ. အဃိသတးဒီးန့ၣ် တၢ်ကစီၣ်လၢအဝဲကတဲပၠးဂုာ် ပှၤလၢအကွၢ်တၢ်ဖိသ့ၣ်တဖၣ်န့ၣ် ပှၤဟံၣ်ကစၢ်တဂၤ အဝဲကနိလီၤဝဲဒၣ်အသးဒီးပှၤလၢလဲၤထီၣ်ဟုၣ်တၢ်လၢအဒၢးပူၤန့ၣ် တုၤလၢအကစၢ်န့ၣ် ဘၣ်ဒိဘၣ်မးအသးန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီအဖီလာ်နီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢဆၢကတီၢ်ခါခါအံၤန့ၣ် မူခိၣ်န့ၣ်စူၤလီၤရးမး ဒီးစူၤလီၤသပှၢ်ကတၢၢ်လီၤ. မူခိၣ်စူၤသပှၢ်ကတၢၢ် တၢ်ဆၢကတီၢ်ခါခါအံၤ ယဲဒၣ်န့ၣ် ယအိၣ်ဟံၣ်ထံကျိနံၤယဲအံၤ ယဘၣ်ယိၣ်တၢ်ဒိၣ်ကတၢၢ် အဝဲစူၤမ့ၢ်ဒိၣ်ဘၣ်ဖုးန့ၣ် ယဟးထီၣ်တသ့ဘၣ်. ဘၣ်ဘျီန့ၣ် တၢ်ဂ့ၢ်တၢ်ကျိၤတၢ်ဖံးတၢ်မၤအိၣ်လၢကဘၣ်လဲၤထီၣ် ကဘၣ်လဲၤလၢမဲဆီးန့ၣ် တလီၢ်လီၢ်လီၤ. အဃိသတးန့ၣ်ဒီး ကိးညါဒီး အဝဲစူၤအါဘၣ်ဆၣ်နာ်က့ ထံတဒိၣ်လီၤဘၣ်. တဲဝဲဒၣ်ဆၢကတီၢ်ခါအံၤန့ၣ် လၢမဲဆီးတၢ်ပၢန့ၣ် မူခိၣ်စူၤရးမး အဃိသတးန့ၣ် တဲဝဲကဲဝဲဒၣ်တၢ်ခွဲးဂ့ၤတၢ်ယာ်ဘၣ် လၢတမျၢ်ဖိသ့ၣ်တဖၣ်န့ၣ် အဂီၢ်ဘၣ်ကိးမုာ်ဒီးမံၤစဲးဖိ, နကိးမံၤတမုာ်ဘၣ် ယၤကီဟဲဃိယဒၢး ဟဲအိၣ်တကိးယၤတမုာ်နၤခီကျိာ်ဘၣ်. တဲဝဲကဲမးတၢ်ဆၢကတီၢ်တၢ်ခွဲးတၢ်ယာ်လၢတမျၢ်ဖိသ့ၣ်တဖၣ်န့ၣ် အဂီၢ် လၢကဟးဟုၣ်တၢ်ကလဲၤအိၣ်သကိးဝဲဒၣ်ပှၤဒၢးတဖျၢၣ်ဘၣ်တဖျၢၣ် လၢကလဲၤဟုၣ်တၢ်အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် အတၢ်န့ၣ် တဲဝဲဒၣ်ဟုၣ်တၢ်န့ၣ်ပှၤ တမ့ၢ်လၢဆၢဆၢတဘျီဘၣ် ယိၤတဲဝဲဒၣ်ထံယံပ်, တၢ်လၢထံယံပ်န့ၣ် တလီၢ်လီၢ်လီၤ တဲဝဲဒၣ်ဒ်န့ၣ်. အဃိသတးန့ၣ် ပှၤခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပှၤသဝီဖိသ့ၣ်တဖၣ်န့ၣ် ပျံၤတၢ်နၤဧၢ ပျံၤတၢ် တဲဝဲဘၣ်ဃးဒီးပှၤဟုၣ်တၢ်ဖိသ့ၣ်တဖၣ်အံၤ အသကဲးပဝးန့ၣ်, ဒီးဖဲကိၢ်ကိၢ်လၢၤလၢၤန့ၣ် တဲဝဲတၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးဒီးပှၤတဂၤ အမံၤဝဲဒၣ်လၢ พิทักษ์ ศรีใจ အသးအိၣ် 36 နံၣ်, အအိၣ်ဝဲဒၣ်တၢ်လီၢ်န့ၣ်လၢ สองแคว လၢဝ့ၢ်မဲဆီးအတၢ်ပၢအပူၤ တဲဝဲဒၣ်ဒ်န့ၣ်. အဟံၣ်နီၣ်ဂံၢ်ဒ်ယတတဲပၠးဂုာ်တံၤသကိးသ့ၣ်တဖၣ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, พิทักษ์ ศรีใจ အဒၢးန့ၣ်ဒီး အဝဲပှၤဟုၣ်တၢ်ဖိတဂၤန့ၣ် လဲၤဝၢ်ထီၣ်ဝဲဒၣ်လၢအဒၢးပူၤန့ၣ်ဒီး လဲၤဟးမှံတၢ်န့ၣ်သ့န့ၣ် ဟးဃိတၢ်ဒီး အဝဲန့ၢ်ဝဲဒၣ်သးစ့, စ့ဒုတအါဘၣ် တဲဝဲတမၢ, ဖဲသးပာ်ဃာ်ဝဲဒၣ်လၢသးလီၢ်မံပူၤန့ၣ် ဝံၤဘျီန့ၣ်ဒီး ဆၢကတီၢ်ဖဲန့ၣ်ခါန့ၣ်ဒီး ပှၤလၢအိၣ်လၢဒၢးပူၤသ့ၣ်တဖၣ်န့ၣ် နီၣ်ထီၣ်ဘၣ်သး, နီၣ်ထီၣ်ဘၣ်သးဝံၤဘျီန့ၣ်ဒီး တၢ်ကနိလီၤသးကဲထီၣ်ဝဲဒၣ်န့ၣ်လီၤ. ဒီးလၢခံန့ၣ်ဒီး တဲဝဲဒၣ်လၢ အဝဲ ပှၤဟုၣ်တၢ်ဖိတဂၤန့ၣ် စံၣ်ထူၣ်ဖျဲးကွံာ်ဝဲဒၣ်န့ၣ်လီၤ. ကဲ, တၢ်ကစီၣ်န့ၣ် အဝဲကွဲးက့ၤဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ် ဖံထါစံကၠီ အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်နီၤ ပျးဝဲဒၣ်အလိၤအယီၢ် တၢ်ပူၤလီၢ်တၢ်ပူၤကျဲ လၢအဝဲကနိလိာ်သးဒီးပှၤလၢဟဲထီၣ်အီၣ်ဟုၣ်တၢ်တဂၤလၢအဒၢးပူၤန့ၣ် ဒီးအဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ, တၢ်လီၢ်လၢသးအိၣ်လၢ ชุมชนสองแคว ဝ့ၢ်မဲဆီးပူၤန့ၣ် ပှၤခါခါအံၤ တမျးသ့ၣ်တဖၣ် တမ့ၢ်တမျးဘၣ် ပှၤဟုၣ်တၢ်ဖိလီၤ. မ့မ့ၢ်တမျးလၢပှၤကဘၣ်သူတၢ်စုကဝဲၤဒီးကျိဒီးဝၣ်အိၣ်ခိးနၤလၢကျဲကပၤ အဝဲဒီးပကိးလၢတမျး, မ့ၢ်လၢပှၤဟုၣ်တၢ်ဖိန့ၣ် ထီၣ်ပှၤဒၢးနီၤ. တဲဝဲဒၣ်ပှၤဟုၣ်တၢ်ဖိသ့ၣ်တဖၣ်န့ၣ် ရးမး လၢစီခွဲလၢ သးအိၣ်တၢ်လီၢ်အံၤန့ၣ် ဒီးတဲဝဲဒၣ်ကိၢ်ကိၢ်လၢၤလၢၤအံၤ သးကနိလိာ်သးဒီးအီၤန့ၣ် သးစုသးခီၣ်ဘၣ်ဒိလၢာ်ကၠီၣ်ထူးဘျူးလၢာ်ပျီၢ်တဲဝဲဒၣ်, တၢ်ဂ့ၢ်န့ၣ် တဲဝဲဒၣ်ကဲထီၣ်အသးဖဲဂီၤခီ 3 နၣ်ရံၣ် ဖဲန့ၣ်ခါန့ၣ် မူခိၣ်စူၤတၢ်ဖးမး တဲဝဲဒၣ်တကၠီၣ်မဲာ်တကၠီၣ်နါဘၣ်, ဒီးသးဟံၣ်ခိၣ်ဒီးကဲထးဝါကဒီး သူးပျါပယီၤကိးဝဲဒၣ်, မူခိၣ်လါလီၤဝဲဒၣ်ထံၣ်န့ၣ် နၢ်ဟူနၢ်ပှ့ၤတၢ်နီတမံၤလၢၤ သဲဝဲဟုဟါ ဟုဟါကလါ, ဒ့ၣ်ကိးသီဒီးတနၢ်ဟူလၢၤ, နီၢ်မါအိၣ်ဖဲကပၤန့ၣ် ကိးနၤမးတနၢ်ဟူလၢၤဘၣ်တဲဝဲဒၣ်, အဲၣ်ဒိးတဲဝဲဒၣ်ပတီၢ်တုၤလၢမါမ့ၢ်တဲဟဲနံးကွၢ်ယခံထံၣ် ဟဲနံးကွၢ်ယခံ နၢ်ဟူနၢ်ပှ့ၤတၢ်နီတမံၤဘၣ်တဲဝဲ, အဃိသတးဒီးမူခိၣ်စူၤဒိၣ်တဒိၣ်န့ၣ် ဖဲန့ၣ်အခါန့ၣ်ဒီး တဲဝဲသးဝဲခီန့ၣ် သးဒၢးန့ၣ်ဒီးပဲတြီတအိၣ်ဘၣ်ညါ, ဘၣ်ဆၣ်နာ်က့ဒီး ပှၤအိၣ်လၢဒၢးပူၤတဘျုးဂၤ မုၢ်နၤခီန့ၣ် ပှၤမံတဘျုးဂၤ, အဃိသတးန့ၣ် တဲဝဲဒၣ်ခီဖျိလၢမူခိၣ်စူၤသီၣ်ဒိၣ်အဃိသတးဒီးန့ၣ်ဒီး ဖဲန့ၣ်အခါန့ၣ် နပှၤဝဲန့ၣ်ဒၣ်လဲာ်ထီၣ်အိၣ်တကိးသး သးနၢ်ဟူနၢ်ပှ့ၤတၢ်နီတမံၤဧါ ဒၢးတပဲတြီတအိၣ်ဘၣ်ပျးတဲဝဲဒၣ်နီၤ, ဝံၤဘျီန့ၣ် တၢ်မၤသးဖဲန့ၣ်အခါန့ၣ်ဒီး သးပုၢ်မုၣ်တဂၤန့ၣ် သ့သ့ဘၣ်ဘၣ်က့လီၤနၤ, အဝဲဒၣ်မ့ၢ်အမ့ၢ်ဖုသ့ၣ်နီၣ်တသးအမဲာ်ချံလဲၤလိၤဝဲဒၣ်လၢ ပှၤဟုၣ်တၢ်ဖိတဂၤန့ၣ် အအိၣ်ဒီးထံၣ်ကၠိဃီၤဝဲဒၣ် တဲဝဲဒၣ် ပှၤအီၣ်ဟုၣ်တၢ်ထီၣ်ဒၢးပူၤနၤဧၢ, န့ၣ်ဘျီန့ၣ် ထဲန့ၣ်လီၤနၤ တဲဝဲဒၣ် သးကရီဂဲၤဆၢထၢၣ် ဒီးသးကိးဂဲၤထၢၣ်ပှၤလၢအဂၤသ့ၣ်တဖၣ်ဒ်သိးဒီးကလူၤဖီၣ်စၢၤပှၤတဂၤအံၤထံၣ်, ဘၣ်ဆၣ်သနာ်က့ မူခိၣ်စူၤဒီး ကိးပှၤပှၤတနၢ်ဟူဘၣ်, ကိးပှၤပှၤတနၢ်ဟူဘၣ်ဘျီဒီး မၤဘၣ်နီတမံၤအပျဲၢ်ညါန့ၣ်, သးတၢ်ဖိလဲၤဃီၤဝဲဒၣ်လၢပှၤလၢဟဲထီၣ်အိၣ်တကိးသးလၢမုၢ်နၤတၢ်ခံး 3 နၣ်ရံၣ်တဂၤန့ၣ် အအိၣ်န့ၣ် ကနိကနိကနိလီၤသးဝံၤဘျီန့ၣ်ဒီး တၢ်ကအံၣ်လီၤလၢတၢ်ဒၢးဖီလာ်, ကနိလီၤကဒီးသးဖဲဃီမဲာ်ညါတီတီဒၢးဖီလာ်န့ၣ်, ဝံၤဘျီန့ၣ်ဒီးတဲဝဲဒၣ် လၢခံဘျီန့ၣ် အဝဲဒၣ်ထူဖျဲးကွံာ်ဝဲဒၣ်သုဘၣ်, ထူဖျဲးကွံာ်သုဘၣ်ဘျီဒီး တက့ၢ်ကၠီၤဝဲဒၣ်ဒီးသးစ့တမၢ ဖဲသးပာ်ဃာ်လၢသးလီၢ်မံခိၣ်န့ၣ်လီၤ. အဝဲတဲကဒီးဝဲဒၣ်ဒ်အံၤ, ဖဲန့ၣ်အခါန့ၣ်ဒီး တဲဝဲဖဲသးကနိလီၤသးဒီးဖဲဃီမဲာ်ညါဖဲဒၢးဖီလာ်န့ၣ် တၢ်ဒၢးဖီလာ်ဃီမဲာ် ပှၤထီၣ်ဃီလၢဒၢးပူၤဒီးတၢ်ဖီလာ်ဒီးဟီၣ်ခိၣ်ဖျၢၣ်ခိၣ်လီၤမး, ကနိလီၤဝဲဒၣ်သး ဖဲဃီမဲာ်ညါဖဲဒၢးဖီလာ်န့ၣ်, ဖဲန့ၣ်အခါန့ၣ် ပှၢ်သးကနၣ်တၢ်ဒုးအတပ့ၢ်ဘၣ်နၤနီၤ သးကရီက့ၤစံၣ်ဟံးန့ၢ်သ့ၣ်ကုာ်တကုာ် ပှၤတဂၤနာ်က့ဟဲကၠီၤဒီးလဲၤတိၢ်တဘ့ၣ်ယဲဒီး ကနၣ်ဝဲဒၣ်ပှၤသ့ၣ်ကုာ်ဒီးလဲၤတိၢ်ဝဲဒၣ် အဝဲလဲၤတိၢ်ဖုၣ်ဒီး သးဝဲသးသ့ၣ်ကုာ်ဒီးထီဒီးအတၢ်တၢၢ်ထံၣ်န့ၣ် လီၤမၢ်ဝဲပုၢ်ကလးသုဘၣ်န့ၣ်, ဘၣ်ဆၣ်သနာ်က့တဲဝဲဒၣ်နပှၤဝဲန့ၣ်ဒုးသးကွၢ်နီၣ်အမဲာ်သၣ်ဘၣ်, တဲဝဲမ့ၢ်ပှၤအိၣ်လၢစီခွဲအပူၤလီၤ, မ့ၢ်ပှၤကီၢ်ပယီၤဖိတဲဝဲဒၣ်ဒ်န့ၣ် ခါခါအံၤဒုးသးတလဲၤတၢၢ်လၢပၢၤကီၢ်ဒံးဘၣ်, သးတလဲၤတဲဘၣ်ယဲသးဒံးဘၣ်, ဘၣ်မနုၤအဃိသတးလဲၣ် ကပှၢ်ခါခါအံၤ သးလိၤတကံယီၢ်တကးရၤမး သးကနိလီၤသးဒီးပှၤတဂၤအံၤ, သးလိၤဆါယီၢ်ဆါသးတၢ်ပူၤလီၢ်ပူၤကျဲအိၣ်ဒံး, ဝံၤဘျီန့ၣ်ဒီး ပၢၤကီၢ်တဂၤအမံၤလၢ พันตำรวจโทเอกพล จินดาทจักร ဝံသးစူၤ ယဖးမ့ၢ်ကမၣ်, ကဲဝဲဒၣ်ပၢၤကီၢ်ခိၣ်ခံဂၤတဂၤလၢဝ့ၢ်မဲၢ်ဆီးပူၤ, ပာ်ဖျါထီၣ်ဝဲဒၣ်တဲဝဲတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်ဒီး သးသ့ၣ်ညါလံ, သးသ့ၣ်ညါလံ, ပှၤဟံၣ်ကစၢ်လၢအဘၣ်ဒိတဂၤန့ၣ်ဒီး အဝဲ မ့ၢ်တလဲၤတၢၢ် အဝဲဒၣ်လၢပၢၤကီၢ်ရူတၢ်နီတမံၤဒံးဘၣ်, ဘၣ်ဆၣ်နာ်က့တဲဝဲသးဟ့ၣ်လီၤဝဲဒၣ်တၢ်ကလုၢ် လၢအဝဲယိၤကိးဝဲဒၣ် สายตรวจ ပှၤပၢၤကီၢ်လၢအဟးဆှၣ်တၢ်လၢမုၢ်နၤခီ အဟးဒိးစဲးကၢးသ့ၣ်တဖၣ်န့ၣ် သးဟ့ၣ်လီၤတၢ်ကလုၢ် လၢပှၤသ့ၣ်တဖၣ်န့ၣ် အအိၣ်လၢ မ်ပှၤသ့ၣ်တဖၣ်အံၤန့ၣ် ပၢၤကီၢ်လၢအဟးဆှၣ်တၢ်သ့ၣ်တဖၣ်န့ၣ် ကဟးအါထီၣ် ကလဲၤဝဲနုာ်လၢဒူသဝီပူၤလၢမုၢ်ခံမုၢ်နၤန့ၣ်ဒီး အါထီၣ်ဆူၣ်ထီၣ် ဒ်သိးဒီးပှၤလၢအဟုၣ်တၢ်သ့ၣ်တဖၣ်န့ၣ်ဒီး မ့ၢ်ထံၣ်ဝဲဒၣ်ပၢၤကီၢ်န့ၣ် သုတထီၣ်ပှၤဒီးတဘူၣ်တဂ့ၤ. ဝံၤဘျီန့ၣ် တဲဝဲဒၣ်မ့မ့ၢ်ပှၤလၢအဘၣ်ဒိတဂၤန့ၣ်ခီန့ၣ်ဒီး အတၢ်မ့ၢ်ကိညါထီၣ်န့ၣ် သးကမၢအလဲၤတၢၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် လၢမဲၢ်ဆီးပၢၤကီၢ်ရူ ဒ်သိးဒီး ပှၤကလူၤဖီၣ်လူၤစၢက့ၤဝဲဒၣ်ပှၤလၢ အလဲၤဝၢ်ထီၣ်အီၣ်ဟုၣ်တၢ်တဂၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးဖျါထီၣ်ကဒီးဝဲဒၣ်လၢအကတၢၢ်န့ၣ် တဲဝဲဒၣ် ဆၢကတီၢ်ခါခါအံၤန့ၣ် လၢဝ့ၢ်မဲဆီးပူၤ လၢတၢ်ကီၢ်ရ့ၣ်ပူၤ မဲဆီးမဲတီၢ်မဲကမၣ် တၢ်သ့ၣ်တဖၣ်န့ၣ် မူခိၣ်စူၤဖၢပံာ်ရးမး အဃိသတးန့ၣ်ဒီး တဲဝဲကဲထီၣ်မး တၢ်ခွဲးဂ့ၤတၢ်ယာ်ဘၣ်တၢ်ဆၢကတီၢ်ဂ့ၤ လၢပှၤဟုၣ်တၢ်ဖိသ့ၣ်တဖၣ်န့ၣ်အဂီၢ် အဃိန့ၣ် တဲဝဲဒၣ် ဒၢးပူၤလီၢ်ပူၤ ဒၢးကပီၤကပၤ ဒၢးဖီလာ်ဟံၣ်မဲာ်ညါသ့ၣ်တဖၣ်န့ၣ်ဒီး လၢကျဲမုၢ်ကျဲဘိသ့ၣ်တဖၣ်န့ၣ် မ့ၢ်သ့န့ၣ်ဒီး အဝဲကဘၣ်မၤကဲၤထီၣ် ဘၣ်မၤကပီၤထီၣ်မ့ၣ်အူဖးဆါ တဲဝဲဒ်န့ၣ်. အဃိသတးဒီးန့ၣ်ဒီး တၢ်လီၢ်လၢမ့ၣ်အူတကဲၤဖးဆါတကဲၤဘၣ်သ့ၣ်တဖၣ်န့ၣ်ဒီး ပှၤလၢအဘၣ်မူဘၣ်ဒါမ်ကလဲၤ ဘှီဘၣ်မၤဂ့ၤထီၣ်က့ၤ ခီပညီတၢ်မ့ၢ်ကပီၤန့ၣ်ဒီး ပှၤဟုၣ်တၢ်ဖိသ့ၣ်တဖၣ်န့ၣ် ပကတဲတ့ၢ်မးလၢအမၤသးအဝဲဘၣ်ယိၣ်တၢ်ကယီကယီစ့ၢ်ကီး, တၢ်မ့ၢ်ခံန့ၣ်ဒုး တၢ်ခွဲးတၢ်ယာ်ဂ့ၤလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးအဝဲဒၣ်မဲဆီး အဝ့ၢ်ခိၣ်ကိးဝဲဒၣ်အမံၤလၢ ประเสริฐ ปวงละคร အဝဲကဲဝဲဒၣ် นายกเทศมนตรี လၢဝ့ၢ်မဲဆီးန့ၣ် ဟ့ၣ်လီၤဝဲတၢ်ကလုၢ် တဲဝဲဒၣ်လၢ မၢဟးကွၢ်ဝဲဒၣ်တၢ်လီၢ်တၢ်ကျဲလၢမ့ၣ်အူတကပီၤဘၣ်သ့ၣ်တဖၣ်န့ၣ် မ့ၣ်အူအဟးဂီၤမ့ၢ်ဂ့ၤ, မ့ၣ်အူတအိၣ်ဘၣ်အလီၢ်န့ၣ် မ့ၢ်လၢတအိၣ်ဘၣ်အလီၢ်ဒီး ခီပညီလဲၤထီထီၣ်န့ၢ် ပှၤဝ့ၢ်ဖိသ့ၣ်တဖၣ်န့ၣ် လၢမ့ၣ်အူ လၢအတကပီၤဘၣ်အဟးဂီၤသ့ၣ်တဖၣ်န့ၣ်ဒီး လဲၤမၤဂ့ၤထီၣ်က့ၤအီၤ တဲဝဲ, ဟ့ၣ်လီၤဝဲဒၣ်တၢ်ကလုၢ် လၢကိၢ်ကိၢ်လၢၤလၢၤ ဒ်သိးဒီးပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ် ကလဲၤအံးထွဲကွၢ်ထွဲက့ၤဝဲဒၣ် ပှၤသဝီဖိအတၢ်အိၣ်တၢ်ဆိးအလီၢ် အတၢ်အိၣ်သးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. မုၢ်ကီၢ်ယတဲန့ၣ်အိၣ်တ့ၢ်က့ၤတစဲးဖိ ပှၤလၢအဝဲဟံၣ်ကစၢ်တဂၤန့ၣ် တဲဝဲသးကနိလိာ်သးဒီးပှၤ လၢအလဲၤထီၣ်ဟုၣ်တၢ်ဒီးသးဒၢးပူၤတဂၤန့ၣ်ဒီး လၢခံဘျီန့ၣ် အတၢ်ပာ်တ့ၢ်န့ၢ်က့ၤဝဲဒၣ်သး တၢ်သ့ၣ်နီၣ်တခါ ခီယကလဲၤဟံးန့ၢ်ကွၢ်အဝဲတ့ၢ်သကိးလံ တဲဝဲဒၣ် တၢ်လၢပှၤလၢအလဲၤထီၣ်ဟုၣ်တၢ်တဂၤ တၢ်ပာ်တ့ၢ်န့ၢ်က့ၤသးန့ၣ်အိၣ်ဝဲဒၣ် တၢ်တဖျၢၣ်အံၤလီၤ. ဒ်မံလၢပှၤ သိးဃာ်ဝဲဒၣ်လၢပှၤခိၣ်လိၤ ပာ်တ့ၢ်န့ၢ်က့ၤဝဲဒၣ်သး မၢသးကွၢ်ဒိးက့ၤန့ၣ်လီၤ. တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်သးလၢဝ့ၢ်မဲဆီးပူၤ ဘၣ်ဃးဒီးပှၤဟုၣ်တၢ်ဖိသ့ၣ်တဖၣ်န့ၣ် အါ အါထဲလဲၣ်တအါထဲလဲၣ်န့ၣ် အီၣ်ဒိဝဲဒၣ်တၢ်အါတဘၢသီဒီးပစိၤန့ၣ်လီၤ. တဲဝဲဒၣ်ဒ်န့ၣ်. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါ တံၤသကိးပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စဲးပူၤဖဲအံၤလီၤ. တၢ်ဘျုး.